ကဲနီၤ ဒီပုၢ်ဒီဝဲၢ် မုၢ်ဂၢ်ဖါတံၢ်နီၤ အဝဲဒုး တနံၤညါဒုး တၢ်လီၤဆီတၢ်လီၤလးနီၤ, အဝဲဒုး ပှၤသးပှၢ်ကိးဝဲလၢညါ ကိးဝဲလၢညါဟီၣ်ခိၣ်ဟူးန့ၣ်နီၤ, အဝဲဒုးနၢ်ဟူဘၣ် တဘျုးဒၣ်ဘျီနီၤ, အဝဲဒုး တနီၤနီၤတဲယၤလၢ ဟီၣ်ခိၣ်ဟူးမုၢ်နၤ အါတက့ၢ်လၢအဝဲဟူးမုၢ်နၤမး တနီၣ်သးနီတဘျီဘၣ်နီၤ, အဝဲတနံၤညါအံၤ အဝဲလီၤဆီအံၤနီၤ, ဟီၣ်ခိၣ်ဟူးဒၣ်ကွဲးဟူးမုၢ်ဆါခါလံတက့ၢ်နီၤ, အဝဲ ဆိကမိၣ်သးလၢ ကလံၤဟဲဟီ ယၤတဘၣ်ဒီးနီၤ, မကၠီမကၠါ ယအိၣ်ဟံၣ်ဖျၢၣ်အံၤဒီးနီၤ အဝဲသီၣ်မး ပူၤပြးပူၤပြး အဝဲကျၢၤသး ပှၤဟူးတပြံဘၣ်နီၤ, ဖဲမုၢ်ကီၢ်ယလဲၤဒိၣ်ထီၣ်မူခါန့ၣ် ဘၣ်လၢထံလီၤဆံၣ်ဝံၤလံမး, ဒီးတၢ်သီၣ်ထီၣ်တၢ်ဒီးနီၤ, လဲၤကွၢ်ထံဖိလၢဟူးမးကလုာ်ကလုာ်နီၤ တဒိၣ်ဘၣ်ယဲၢ်ဘၣ်နီၤ, အဝဲဘၣ်လၢစံၣ်ကၠီဒီးဒံၣ်တဖိဒီးနီၤ ယစံၣ်ကဒါလၢတၢ်ချၢနီၤ ပှၤညါစံၣ်ဒီဒူၣ်နီၤ, အဝဲဒုးပှၤသးပှၢ်ကိးဝဲလၢဟီၣ်ခိၣ်ဟူး ဟီၣ်ခိၣ်ဟူးဒီး ပှၤလဲၤခီဖျိဘၣ်လၢတၢ်ဘျီညါယဲၢ်လီၤနီၤ စးလံဒိၣ်န့ၣ်, တသ့ၣ်ညါဘၣ်ကလၢဘၣ်နီတဘျီဘၣ်နီၤ ကလၢဘၣ်လၢ အသံအခါတနံၤညါန့ၣ်နီၤ, ပှၤဟူးဒံးဘၣ်ယၤ ဝဲဒၣ်ယတူၢ်ယူၤမးန့ၣ် ဟူးကၠိဖိလီၤနီၤ, ပှၤယဖိစံၣ်အီၤတၢ်ချၢဒီးနီၤ, ယဆိကမိၣ်သးမုၢ်ကီၢ်လၢ ယဆိကမိၣ်ဒၣ်ဖးယံၤနီၤ ဟီၣ်ခိၣ်ဟူး, ဆိကမိၣ်သးဝဲဒုး မ့ၢ်သံဒုး သံဘၣ်တကိးဒီဒူၣ်ဝဲနီၤ, ယဆိကမိၣ်သးလၢဟီၣ်ခိၣ်အံၤအဝဲအသးကလီၤပှီၢ်ဘၣ်, လီၤဂာ်ဟူးမးကလုာ်ကလုာ်, ဖီလာ်န့ၣ်ဘၣ်ဒီးဒ်သိး ထံကျါအိၣ်လဲၤလဲၤလီၤ ဆိကမိၣ်ဘၣ်ဒီးနီၤ, ဟူးမးကလုာ်ကလုာ်ကဲပိာ်အသးန့ၣ်, ပှၤယဆိကမိၣ်ဒၣ်လၢ သံဝဲဒုးနီၤ, ဆိကမိၣ်သးဝဲဒုး မ့ၢ်သံသံဘၣ်တကိးဒီဒူၣ် ဆိကမိၣ်ဒုးနီၤ ဝဲဟီၣ်ခိၣ်ဟူးထီၣ်လံ, ပှၤဟူးထီၣ်လံနီၤ, ကလဲၤအိၣ်ဝဲတၢ်ချၢန့ၣ်, ပှ့ၤတဲတကတၢၢ်ဒံးနီၤ, ဟီၣ်ခိၣ်ဟူးထီၣ်လံနီၤ, ဝံၤတဲသူၣ်နီၤသးကနီၤတၢ်လဲၣ်နီၤ ဟူးထီၣ်ကဲးလံနီၤ, စးလၢယဒိၣ်ထီၣ်အံၤ ယပီလဲၤခီဖျိဘၣ်တၢ်ဘျီညါယဲလီၤ, ပှၤ ဟူးထီၣ်မုၢ်ကီၢ်ထံၣ်အီၤလံနီၤ, ဟူးထီၣ်ယီၤကီး ပှၤ လီၤဆီလၢ်လဲၣ်နီၤ, ဝဲဒၣ်မူယူၤမးန့ၣ်, စးဖဲတနံၤညါအံၤနီၤ ဟီၣ်ခိၣ်ဟူးနီၤ, ပှၤလဲၤခီဖျိဘၣ်တၢ်ဘျီညါအံၤလီၤနီၤ, ဝဲဟီၣ်ခိၣ်ဟူး, ဆိကမိၣ်ဒၣ်ဖးယံၤနီၤ, ဝဲဟူးဘၣ်လဲၤလူၤနီတနၣ်ရံၣ်ဒီးမၤပ့ၢ်ဘၣ်တၢ်ယါဒီး ဟူးထီၣ်မုၢ်ကီၢ်ကဲးလံနီၤ, ဆိကမိၣ်ဒၣ်ဖးလါန့ၣ် ဒုးဘၣ်တၢ်ဘၣ်မၤသး ကိးမံၤမံၤဒ်နီၤ, တၢ်ဘၣ်တ့ဘၣ်မၤသးန့ၣ်, ပှၤသူၣ်နီၤသးနီၤလၢကၠီနီၤ, လဲၤခီဖျိဘၣ်နီတဘျီဘၣ်ဟီၣ်ခိၣ်ဟူး, ပှၤတဲဒၣ်တကတၢၢ်ဒီးမုၢ်ကီၢ်ဝဲဟူးထီၣ်ထံၣ် အဆိကမိၣ်မၤလၢဖးထီဒီး, ပှၤမၤထီထီတဂ့ၤနီၤ, ခွံတရၣ်ခွံတရၣ်, ဘၣ်လံနီၤ ပှၤ ထံကဲးပိာ်သးလီၤဆံၣ်မုၢ်ကီၢ်နီၤ, ဝဲကလဲၤဒိန့ၢ်သုလၢထံကဲးပိာ်လီၤဆံၣ်နီၤ, တၢ်ခါဃၢၤဒုး ဒိဘၣ်နီတမံၤယဲၢ်ဘၣ်နီၤ, ပှၤဟံၣ်သဲမးပူၤပြးပူၤပြးအါ ယတၢၤထီၣ်ဒီးဒ်ဖိလၢကၠီလၢတၢ်ချၢနီၤ, ပှၤ ဝ့ ပှၤဒီပုၢ်ဒီဝဲၢ်, ဝဲလီၤပျံၤတၢ်မၤတၢ်တခါနီၤ, ပှၤဟူးလီၤတဂ့ၤနီၤ, ကဲနီၤ, လဲၤကွၢ်တကိးလၢဒိးတၢ်မူမုၢ်ကီၢ်တကဲးဖိနီၤ, တမ့ၢ်လၢ အဝဲအဟူးကလုာ်ကလုာ်အဆၢကတီၢ်ဘၣ်မး ယဒိးန့ၢ်ထံလီၤဆံၣ်ဝံၤလံနီၤ, မုၢ်ကီၢ်ဒုး တၢ်ကွၢ်ကၢ်ယဲနီၤ, ယကၠီဒ်ဒ်ဖိလီၤဒုး ယဒိးတချုးယဲဘၣ် အိၣ်ခိးကွၢ်ဘၣ်နီၤ, လဲၤကွၢ်တကိးလၢထံလီၤဆံၣ်လီၤနီၤ, ကဲနီၤ နကွၢ်ဘၣ်မုၢ်ကီၢ်နီၤ, ဟီၣ်ခိၣ်ဟူးကွၢ်ထံလီၤဆံၣ်နီၤ, ကွၢ်, လီၤဆံၣ်ကွၢ်ဘၣ်, ဟူးဖးဒိၣ်ညါနီၤ, ဝဲလီၤဆံၣ်နီၤ, မ့မ့ၢ်တၢ်ဖးလၢခါဒီး ကပံအထံမး မ့မ့ၢ်တခါဒီး ထံလီၤဆံၣ်မ့ၢ်မုၢ်ကီၢ်လီၤနီၤ ဟီၣ်ခိၣ်ဟူးနီၤ,